လဲၤလၢတြီၤန့ၣ် ဘၣ်ခူၣ်လံမိၢ်ခူၣ်ဆူၣ်ဒံး. ဘၣ်မၤနီၢ်ကီၢ်. ဝဲဝါပှၤပာ်ပတုာ်ဂီၤခိၣ်ဃာ် ခိၣ်ဃူခိၣ်ဃာ် ယိၤကုယိၤဃီၤ ကိၣ်ဘိကိၣ်ဘိ ဃ့ဝဲမီကဂၤဘၣ်ပှၤ အခိၣ်ဃာ်က့ၤဃီဂၤကီကိၣ် ဂၤခိၣ်ဃူဂၤဃာ်ပှၤ လၢကိၣ်ဘိ လၢကလီၤဝဲမ့ၢ်ယကွၢ် အမ့ၢ်လီၤလၢတၢ်ဂီၤပူၤ ယကွၢ်ဂၤခိၣ်ဆူၣ်ဖုကီၢ်မး. အဝဲအကုၢ်အခိၣ်ဃာ်ကူမူကူမူလီၤ. အကုၢ်ဝဲက့ၤဃီပှၤငဲၢ်ခိၣ်ဝဲဖုကီၢ်ဖုကီၢ်ကီၢ်ဖုလီၤ. အကပာ်ဖးခီအခိၣ်ဃာ်အါဂီၢ်ဂီၢ်ပှၤပှၤပှၤ မ့ၢ်ပှၤမ့ၢ် ခါခိၣ်ခါငါကဘိးဘၣ် အကွၢ်လီၤခါခါကဘိးဘၣ် တၢ်ယၤအၢ အယိယိယိဝဲကကွၢ် အဂၤပျၢၤကပာ်ကွၢ် ခါခါမ့ၢ်ပှၤမ့ၢ် ခိၣ်ဃာ်အိၣ်ဝဲအိၣ်ခိၣ်ဃာ်မ့ၢ်ယီၤဘၣ် မ့ၢ်ယၤကပီၤကိၣ်ဝဲ အကုၢ်ခါဘိၣ်ကိၣ် ဖဲဒီး ပှၤဂိၤကိၣ်ဂိၤကိၣ်ဂိၤကိၣ် နရတဲဝဲဒၣ်တၢ်ကတံာ်တၢ်ခိၣ်တုၤဖံမး နတဲအီၤ ပှၤတံာ်ပှၤခိၣ်လၢတုၤဖံန့ၣ် ပှၤမ့ၢ်ပှၤနံၣ် 60 အမ့ၢ်တံာ်ဂၤဒီးဒ်သိး နီၢ်ဖိဂၤတံာ်န့ၣ်အဂ့ၤ အတၢ်တံာ်ကရၢဝဲဒ်သိးပှၤဖိသၣ်ဟဲန့ၣ် ယတဲအီၤ နရၢဝံသးစူၤလီၤ နၤဒီးယၤန့ၣ် ပမ့ၢ်တံာ်လီၤန့ၣ် ပဘၣ်ဆှီဖံဖုလီၤ အမ့ၢ်တဖုဘၣ်ဒီး ပဘၣ်ပာ်ဘၣ်ကၢကဲတဲ မၤ ဒ်သိး ခိၣ်သးစတဲတမံၤလၢၤဘၣ်ယတဲ ဘၣ်လီၤက ဟီ မ့ၢ်တဖိသၣ်လီၤ ဘၣ်မၤသးလၢကီၢ်သးပှၢ် ဖိသၣ်မ့တမ့ၢ်လၢသးပှၢ်န့ၣ်ဝံၤလီၤ တဲဝဲတၢ်ကတံာ်တၢ်ခိၣ်ကန့ၣ်မ့ၢ် ယတဲမၤတဂ့ၤ တလဲၤလၢခိၣ်ဆူၣ်ကန့ၣ်လၢၤ ဘၣ်ဘု အဂၤ ဘုကွၢ်မ့ၢ်အလီၤမူအကီၢ်က့ၤလီၤ တညါက ပလဲၤဒဲးမၤလီၤလံလၢဒဲးမၤ ဝဲခုခီမ့ၢ်ဂုၢ်အီၤဝဲခီဖိမး အဒဲးဘၣ် အလီၤမူမးခါခီက့ၤကွၢ်လီၤ ပကွၢ်ဘၣ်မ့ၢ်လီၤမူကုၢ်အီၤကီၢ်ကီၢ် နဘၣ်မၤလီၤဂုၢ်ဂုၢ်က့ၤမး အက့ၤကုၢ်က့ၤက့ၤဆံးယဲၢ်ဘၣ် ယဲၢ်ဒ့တဆံးဘၣ် အမ့ၢ်မၤကနုာ်ငီၤခါယၤက့ၤထံလီၤ ကဘၣ်မၤကလီၤလီၤ လၢကဂၤကပပာ်ထံလီၤလီၤ ဖီဖီအူ လီၤဘှံး အဝဲကကကက့ၤဂီၤမ့ၢ်အဖိမး မ့ၢ်အဖိမ့ၢ်ဝဲ ဖိ အငါဟဲကါမ့ၢ်ဝဲ ပကဂဲၤဆၢထၢၣ်ဂီၤခီန့ၣ် ပကဘၣ်သးန့ၣ် oxygen တဘျီတဘျီ နဆၢဒီး ဝဲငါ အမၤဂၤ ဝဲဂၤ မ့ၢ်ပကဲ ကမိၣ် ကဃါ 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 ကဃါဟိ အငါကဲဝဲဂၤ ကနီၢ်ကဃါခိၣ်ဝဲ ဟိ ပ ဖးဒိၣ်ကီၢ်ဖးဒိၣ်.